ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဂီၤညါအံၤ ပှၤဂဲၤဆၢထၢၣ်ဒီးထံၣ်တၢ်ကစီၣ်ဖးဒိၣ်ဖးထီတခါ, တၢ်ကစီၣ်တခါအံၤန့ၣ် ဆိကမိၣ်ပှၤလၢအကွၢ်တၢ်ကစီၣ်မုာ်သ့ၣ်တဖၣ်ဒီးကသ့ၣ်ညါဘၣ်ဝဲဒၣ်လီၤ. လၢအဝဲအမဲရကၤလဲၤတၢၤလီၤဝဲဒၣ်မ့ၣ်ပိၢ်လၢ Iran အတၢ်လီၢ်သၢတီၤ, တၢ်တခါအံၤန့ၣ် ဒုးသုကနၣ်တကမၣ်ဘၣ် အမဲရကၤလဲၤတၢၤလီၤဝဲဒၣ်လၢ Iran အကီၢ်လၢတၢ်လီၢ်သၢတီၤ မ့ၢ်ဝဲဒၣ်တၢ်လီၢ်လၢ တၢ်တ့ထီၣ်ဝဲဒၣ် nuclear အလီၢ်ခဲလၢာ်န့ၣ်လီၤ. တၢ်တခါအံၤန့ၣ် ဒုးမ့ၢ်ဝဲဒၣ်တၢ်ကစီၣ်ဖးဒိၣ်လီၤ. တၢ်ကစီၣ်လၢတဂီၤညါန့ၣ်ဒီး ယဟံးန့ၢ်ဆိဝဲဒၣ် လၢ Bangkok Base News အတၢ်ကစီၣ်, အဝဲကွဲးလီၤဝဲဒၣ်ခိၣ်တီလၢယိၤကျိာ်တဲဝဲ 9 โมงบ้านเรา ทรัมป์แถลง สหรัฐโจมตีฐานนิวเคลียร์อิหร่านสามแห่ง တဲဝဲဒၣ်လၢတဂီၤညါအံၤန့ၣ် လၢယိၤကီၢ်နီၣ်ထိၣ် 9 နၣ်ရံၣ် ဖဲယဆ့ၣ်နီၤဖးတၢ်ခါဒီး 8 နၣ်ရံၣ်တခီ, 9 နၣ်ရံၣ်န့ၣ် ကီၢ်ခိၣ် Donald Trump အဝဲ အနီၢ်ကစၢ်ကပာ်ဖျါထီၣ်ဝဲဒၣ် ဘၣ်ဃးဒီး အတၢ်လဲၤခးဝဲဒၣ် Iran အ nuclear တၢ်လီၢ်သၢတီၤအဂ့ၢ်အကျိၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 22 6 2025 ဖဲဂီၤခီ 7 နၣ်ရံၣ် 27 ပနံးန့ၣ်လီၤ. တၢ်ကစီၣ်ကွဲးကဒီးဝဲတဲဝဲဒၣ်လၢတဂီၤညါအံၤ BBC ပာ်ဖျါထီၣ်ဝဲဒၣ်လၢ Donald Trump အဝဲ အနီၢ်ကစၢ်ဒၣ်ဝဲလီၤ တဲဖျါထီၣ်ဝဲဒၣ်လၢ ခးလီၤဝဲဒၣ် nuclear အတၢ်လီၢ်လၢ Iran အကီၢ်သၢတီၤ တၢ်လီၢ်တိခိၣ်တတီၤန့ၣ် ကိးအမံၤလၢ Fordow, ခံခါတခါန့ၣ် Natanz, သၢခါတခါန့ၣ် Isfahan ခဲလၢာ်န့ၣ်သၢတီၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ကကါအံၤ တဲဝဲဒၣ်လၢ ပနုာ်လီၤခးတၢ်လီၢ်သၢတီၤအံၤ ဝံၤလံ ကဲထီၣ်ပာ်ထီလံ တဲဝဲဒၣ်, ဝံၤဘျီန့ၣ် တဲဝဲဒၣ်ပကဘီယူၤလၢအလဲၤစုၣ်လီၤတၢ်သ့ၣ်တဖၣ်န့ၣ် ခါခါအံၤ ဟးထီၣ်ဝဲဒၣ်လၢ Iran အမူကပိာ်လိၤလံ. အဝဲန့ၣ် ကီၢ်ခိၣ် Donald Trump post လီၤဝဲဒၣ်လၢ Truth Social အနီၢ်ကစၢ်ဒၣ်ဝဲအ social media န့ၣ်လီၤ. ဒီးစံးကဒီးဝဲဒၣ်လၢ ပကဘီယူၤသ့ၣ်တဖၣ်န့ၣ်ဒီး ဟဲက့ၤကဒါက့ၤလၢအမဲရကၤကီၢ်လံ. ဖဲအလဲၤယူၤခါန့ၣ် တဲဝဲဒၣ် လဲၤကၠီၤဝဲဒၣ်ဒီး မ့ၣ်ပိၢ်ပှဲၤမးအဟုးဖၢပူၤကလာ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် တကၠိဖိ ကီၢ်ခိၣ် Donald Trump အဝဲ repost ကဒါက့ၤ အတၢ်ကွဲးသ့ၣ်တဖၣ်န့ၣ် တခါကဒီး ကွဲးအါထီၣ်ကဒီးဝဲဒၣ် တဲဝဲ Fordow လီၤမၢ်လံ. Fordow န့ၣ် အခီပညီမ့ၢ်ဝဲဒၣ်တၢ်လီၢ်တတီၤလၢ nuclear အတၢ်လီၢ် အဝဲတဲဝဲဒၣ်လၢ Fordow လီၤမၢ်လံ. မ့မ့ၢ်လီၤမၢ်လံဒီး အခီပညီပိၢ်ဖးသးဒီးလီၤကလဲလၢာ်လံ. ဝံၤဘျီန့ၣ်ဒီး အဝဲဒၣ် တဲဝဲဒၣ်ကကါအံၤ ကွဲးဝဲဒၣ် เจ้าหน้าที่สหรัฐเผยว่าเครื่องบินทิ้งระเบิด B-2 มีส่วนเกี่ยวข้องในการโจมตีอิหร่านของสหรัฐ ตามรายงานของสำนักข่าวรอยเตอร์ รอยเตอร์ အတၢ်ကစီၣ်သနာ်က့ပာ်ဖျါထီၣ်ဝဲတဲဝဲဒၣ် တၢ်နုာ်လီၤစုၣ်ထံးလီၤဝဲဒၣ်မ့ၣ်ပိၢ်လၢ Iran အ nuclear လီၢ်သၢတီၤအံၤန့ၣ် အမဲရကၤကဘီယူၤသူဝဲဒၣ် B-2 အကဘီယူၤန့ၣ်လီၤ. တၢ်လၢ B-2 ကဘီယူၤတခါန့ၣ် ပှၤယကွၢ် အလီၤတိၢ်လီၤဆီဒိၣ်န့ၢ်ဒံးကဘီယူၤဒုးသုးလၢပထံၣ်ဘၣ်ခဲလၢာ်ခဲဆ့, ကဘီယူၤဒုးသုးခဲလၢာ်ခဲဆ့န့ၣ်ဒီး ပထံၣ်ဘၣ်မၤသးဆဲးရဲဆဲးရဲဒ်သိးတတၢဒံး, မ့မ့ၢ်တၢ်တခါန့ၣ် တၢ်အလဲၤလီၤဂာ်ဒ်သိးဒီး ညၣ်မတၤဒ်လဲၣ် ပဝဲပျၢ်ကဘ့နၤလၢထံကျါ ဒ်လဲၣ်လဲၣ်ယူၤကရၤကရၤဒူၣ်န့ၣ် ဝံၤဘျီန့ၣ် ကွဲးဝဲဒၣ်ကကါအံၤ တဲဝဲဒၣ် BBC ပာ်ဖျါထီၣ်ဝဲဒၣ် အမဲရကၤသူဝဲဒၣ်ကဘီယူၤ B-2 လၢလဲၤတၢၤလီၤဝဲဒၣ်မ့ၣ်ပိၢ်တဘျီညါအံၤ ဘၣ်မနုၤဃိသးလဲၣ် တဲဝဲဒၣ်ဖဲအပူၤကွံာ်န့ၣ် အဝဲဒၣ် ကဘီယူၤသ့ၣ်တဖၣ်အံၤန့ၣ်ဒီး ပထံၣ်အတၢ်ဟူးတၢ်ဂဲၤလၢလီၢ်ကဝီၤဘူးဘူးဖဲန့ၣ်န့ၣ် တတဲာ်တတီၤညါလံ. ခါခါအံၤ ကဘီယူၤသ့ၣ်တဖၣ်န့ၣ်ဒီး ဘၣ်တၢ်က့ၤကၠီၣ်လီၤကဒါက့ၤဝဲလၢ Guam တၢ်လၢ Guam န့ၣ်ဒီး မ့ၢ်ဝဲဒၣ်အကီၢ်တဖျၢၣ်လၢအကဲဝဲဒၣ် အမဲရကၤအတၢ်န့ၣ်လီၤ. တဲဝဲဒၣ်ကကါန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ် Fordow မ့ၢ်ဝဲဒၣ် nuclear အတၢ်လီၢ်တတီၤလၢ Iran ပကတဲတ့ၢ်မး သူဝဲဒၣ်တၢ်လီၢ်အဝဲန့ၣ် ယိၤကိးဝဲဒၣ် เสริมสมรรถนะแร่ยูเรเนียม သူဝဲဒၣ် uranium မတၤဒ်သိးလၢ အကသဟီၣ်ကဆူၣ်ထီၣ်ဒီးကကဲထီၣ်ဝဲဒၣ် nuclear အလီၢ်န့ၣ် တဲဝဲဒၣ်တၢ်လၢ Fordow န့ၣ်ဒီး အိၣ်ကၠီၤကၠိဝဲဒၣ်ဒီး Tehran 60 မိုင် မ့ၢ်လၢကံလိဃီန့ၣ်ဒီး 96 ကံလိ အိၣ်ဝဲဒၣ်လၢကစၢၢ်ကျါကစၢၢ်ကဆူးတတီၤလၢဝ့ၢ်ကီၢ်န့ၣ်လီၤ. အိၣ်လၢ Iran အကီၢ်ပူၤနီၤ Fordow န့ၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ်ကကးအံၤ, တဲဝဲဒၣ်လၢ Fordow အတၢ်လီၢ်လၢဘၣ်တၢ်မၤထီၣ်ဝဲဒၣ် nuclear အံၤန့ၣ် လၢအကိာ်ပူၤန့ၣ် အိၣ်ဝဲဒၣ်တၢ်ပူၤလၢအဖးဒိၣ်န့ၣ်ခံဆူ, ဆီလီၤဃာ်ဝဲဒၣ်စဲးဖးဒိၣ် လၢအမၤတၢ် လၢကတ့ထီၣ်ဝဲဒၣ် uranium လၢကဒုးကဲထီၣ်ဝဲဒၣ် nuclear အလီၢ် ဝံၤဘျီန့ၣ်ဒီး တဲဝဲဒၣ်လၢတၢ်ပူၤသ့ၣ်တဖၣ်န့ၣ် အိၣ်ဒံးတၢ်ပူၤဖိဆံးဒံး တဘျုးတီၤညါန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲ တဲဝဲဒၣ်တချုးလၢ အဝဲဒၣ်အမဲရကၤကလဲၤစူးလီၤဝဲ Iran ဒီးမ့ၣ်ပိၢ် တဘျီညါအံၤဘၣ်န့ၣ်ဒီး တဲဝဲဒၣ်လၢ ตามที่ประธานาธิบดี ทรัมป์ประกาศ อิสราเอลได้ร้องขอวอชิงตันเข้าแทรกแซง เนื่องจากสหรัฐเป็นกองทัพเดียวที่มีศักยภาพที่จะโจมตีได้ တဲဝဲဒၣ်အဝဲ ကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လၢ အံၣ်စရ့လးန့ၣ် ဃ့ထီၣ်ဝဲဒၣ်လၢအမဲရကၤ, တဲဝဲဒၣ်လၢ နကဘၣ်ဟဲဂီၤစုဂီၤခီၣ်ဘၣ်ဃးဒီး တၢ်လီၢ်သ့ၣ်တဖၣ်အံၤ, တၢ်လီၢ်သ့ၣ်တဖၣ်အံၤန့ၣ် အိၣ်ဒၣ်အမဲရကၤ ပကတဲဒ်လဲၣ် အတၢ်စုတၢ်ကဝဲၤလီၤ, လၢကလဲၤခးလီၤပှီၢ်ကွံာ်ဝဲဒၣ် တၢ်လီၢ်သ့ၣ်တဖၣ်အံၤသ့န့ၣ်လီၤ. အဝဲန့ၣ် အံၣ်စရ့လးဃ့ထီၣ်ဝဲဒၣ်လၢ အမဲရကၤကကးန့ၣ်, အဲၣ်ဒိးတဲဝဲဒၣ်လၢတၢ်စုကဝဲၤလၢအိၣ်ဒီးပဝဲဒၣ်သ့ၣ်တဖၣ်, အံၣ်စရ့လးတဲဝဲဒၣ်မး တၢ်စုကဝဲၤလၢအိၣ်ဒီးပှၤန့ၣ်ဒုး ပကဲအတၢ်တလီၤပှီၢ်တတုၤလီၤလၢတၢ်ပူၤဘၣ်, ကဘၣ်မ့ၢ်အမဲရကၤအတၢ်စုကဝဲၤန့ၣ်လီၤ. အဃိသတးဒီးန့ၣ်ဒီး ဝံၤဘျီန့ၣ်ကွဲးကဒီးဝဲ นับตั้งแต่อิสราเอลเปิดฉากโจมตีอิหร่าน ก็มีการคาดเดากันว่าประธานาธิบดีทรัมป์จะเข้าร่วมโจมตีหรือไม่ ဖဲအံၣ်စရ့လးနုာ်လီၤခးဝဲဒၣ် Iran အခါန့ၣ်ဒီး ပှၤအါဒံအါဂၤတယာ်ဝဲဒၣ်မ့ၢ်ကီၢ်ခိၣ် Donald Trump အမဲရကၤကပၣ်ဃုာ်လၢတၢ်ဒုးတဘျီညါအံၤစ့ၢ်ကီးဧါ. ဒီးပှၤတနီၤနီၤန့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘီ, ဘၣ်ယိၣ်ဝဲဒၣ်လၢတဲဝဲအမဲရကၤမ့ၢ်ပၣ်ဃုာ်ပၣ်ဂီၢ်လၢတၢ်ဒုးအဝဲအံၤန့ၣ် တၢ်အိၣ်သးလၢမုၢ်ထီၣ်ခၢၣ်သးဖဲန့ၣ်န့ၣ် ကဆူၣ်ထီၣ်ဝဲ ကဆူၣ်ထီၣ်ဝဲဒၣ်. အဃိသတးဒီးန့ၣ်ဒီး လၢအမဲရကၤသနာ်က့လီၤဆီဒၣ်တၢ်ကီၢ်ခိၣ် Donald Trump အနီၢ်ကစၢ်ဒၣ်ဝဲန့ၣ် တြီဝဲဒၣ်စ့ၢ်ကီးလီၤ. လၢအမဲရကၤကပၣ်ဃုာ်ပၣ်ဂီၢ်လၢတၢ်ဒုးတဘျီညါအံၤန့ၣ် ဝံၤဘျီန့ၣ်ဒီး ကွဲးဝဲဒၣ် เมื่อ 2 วันก่อน เขากล่าวว่าเขาจะตัดสินใจภายใน 2 สัปดาห์ ซึ่งทำให้สถานการณ์ดีขึ้น ဖဲအပူၤကွံာ်အံၤလီၤ တဲဝဲဒၣ်တသီခံသီအံၤလီၤ Donald Trump ကတိၤလၢအနီၢ်ကစၢ်ဒၣ်ဝဲထးခိၣ်လီၤ တဲဝဲဒၣ် သးကခး Iran ဧါ, ကခးဧါ တခးဘၣ်ဧါန့ၣ် သးကသူတၢ်ဆၢကတီၢ်ခံနွံ တဲဝဲ. အဃိသတးဒီးန့ၣ်ဒီး တဲဝဲဒၣ် ဖဲအဝဲတဲလီၤဝဲဒၣ်ကဲန့ၣ်ဝံၤအလီၢ်ခံန့ၣ် တၢ်အိၣ်သးဖဲန့ၣ်သ့ၣ်တဖၣ်န့ၣ် ဂ့ၤထီၣ်ဝဲဒၣ်န့ၣ်လီၤ. မ့ၢ်ဝဲလၢပှၤတဂၤတဲလီၤဝဲခံသီ အဝဲပတလဲၤတပျုာ်ဝဲချုးခီလံ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်လၢအကတၢၢ်တဲဝဲ แต่ตอนนี้ดูเหมือนว่าการโจมตีประสบความสำเร็จเกิดขึ้นโดยไม่คาดคิด တဲဝဲအမဲရကၤအတၢ်လဲၤကၢလီၤဝဲဒၣ် Iran အ nuclear တၢ်လီၢ်တဘျီညါအံၤန့ၣ်ဒီး ကဲထီၣ်ပာ်ထီၣ်ဝဲဒၣ်လၢပဆိကမိၣ်အီၤတတုၤဘၣ်န့ၣ်လီၤ. ซึ่งรวมถึงกรณีการโจมตี Fordow ด้วย ပၣ်ဃုာ်ဝဲဒၣ်ဒီးတၢ်နုာ်လီၤခး Fordow တဘျီညါအံၤစ့ၢ်ကီး ที่ต้องใช้ระเบิด Bunker Buster ของสหรัฐเพื่อโจมตี တဲဝဲဒၣ်လၢတၢ်လီၢ်သ့ၣ်တဖၣ်န့ၣ် ဒ်သိးလၢအံၣ်စရ့လးဃ့ထီၣ်ဝဲဒၣ်န့ၣ်လီၤ. တဲဝဲဒၣ် အမဲရကၤမ့ၢ်တလဲၤခးဝဲဒၣ်ဘၣ်ဒုးလၢပတၢ်စုကဝဲၤအိၣ်ဒီးပှၤ ပခးတဖျိဘၣ်. အဃိသတးဒီးန့ၣ် တဲဝဲအမဲရကၤသူဝဲဒၣ် Bunker Buster မ့ၣ်ပိၢ်ပှၢ်သံပှံၤလံကျံတခါအံၤန့ၣ် လဲၤကၢလီၤဝဲဒၣ်န့ၣ်လီၤ. ဒီးတဲက့ၤဝဲဒၣ်ဆူမဲာ်ညါအကတၢၢ် จนถึงตอนนี้ BBC รายงานว่ายังไม่ได้เห็นภาพจริง เพียงแค่ดูจากโพสต์บนโซเชียลมีเดียของทรัมป์เท่านั้น တဲဝဲဒၣ်လၢဘၣ်ဆၣ်သနာ်က့ တုၤလၢအဝဲတုၤလၢဆၢကတီၢ်နၣ်ရံၣ်တခါအံၤန့ၣ် ပတထံၣ်ဘၣ်တၢ်ဂီၤတၢ်ဖီၣ်သ့ၣ်တဖၣ် လၢတၢ်လဲၤခးဟးဂီၤဝဲဒၣ် nuclear အလီၢ်သၢတီၤအံၤန့ၣ် ပတထံၣ်တၢ်ဂီၤဟးထီၣ်နီတဘ့ၣ်ဒံးဘၣ်. ပထံၣ်ဒၣ်တၢ်ထဲလၢ ကီၢ်ခိၣ် Donald Trump post လီၤဝဲဒၣ်လၢ Truth Social အပူၤဒံးဒၣ်တၢ်လီၤ. ဝံၤဘျီန့ၣ် ကွဲးအါထီၣ်ကဒါဝဲဒၣ်လၢအမဲာ်ခံတစဲးဖိ တမံၤဂ့ၤတလၢ်ဂ့ၤတဲဝဲဒၣ် အမဲရကၤကီၢ်ခိၣ် Donald Trump အဝဲကပာ်ဖျါထီၣ်တၢ်ဂ့ၢ်တခါအံၤ ဒီးပှၤကမျၢၢ်သ့ၣ်တဖၣ် လၢအဝဲဘၣ်နုာ်လီၤခးဝဲဒၣ် nuclear အတၢ်လီၢ်သ့ၣ်တဖၣ်အံၤလဲၣ်န့ၣ် လၢအမဲရကၤနီၣ်ထိၣ် Saturday တနၤညါအံၤ 22 နၣ်ရံၣ်, ဝံသးစူၤ အနၣ်ရံၣ် 10 တနၤညါအံၤ လၢအမဲရကၤနီၣ်ထိၣ်န့ၣ်အီၤ မ့မ့ၢ်လၢယိၤအတၢ်ဆၢကတီၢ်ခီန့ၣ်ဒီး ကဘၣ်ဝဲဒၣ်ဖဲတဂီၤညါအံၤ 22 သီ ဂီၤခီ 9 နၣ်ရံၣ်န့ၣ်လီၤ. အဝဲန့ၣ်ဒီး ပကဘၣ်ခိးကွၢ်ကွၢ်လီၤ မ့ၢ်အဝဲ ကပာ်ဖျါထီၣ်ဝဲဒၣ်ကကလဲၣ်. မ့မ့ၢ်လၢလီၤလီၤဆဲးဒုး တၢ်ကစီၣ်ဒုး ဟးထီၣ်ဂီၢ်မုၢ်ဂီၢ်ပၤလံ လၢအမဲရကၤလဲၤစုၣ်ထံၣ်လီၤဝဲဒၣ်တၢ်လီၢ်သၢတီၤန့ၣ်လီၤ. အဝဲန့ၣ်ဒုးယဆိကမိၣ်သး ပကဘၣ်ခိးကွၢ်ကဒါက့ၤ မုၢ်ထီၣ်ခၢၣ်သး အတၢ် ပကတဲကလဲၣ် အတၢ်ကကိၢ်ဒိၣ်ထီၣ်ဝဲဒၣ်လီၤ. တၢ်ကိၢ်အသဟီၣ်သ့ၣ်တဖၣ်န့ၣ် ကဆူၣ်ထီၣ်ဝဲဒၣ်လီၤ. ပထံၣ်ဘၣ်ကီၢ်လၢအဖးဒိၣ်ဒ်သိးဒီး Russia သနာ်က့ တြီဝဲဒၣ်လီၤ. ပၣ်ဃုာ်ပၣ်ဂီၢ်တဂ့ၤ တဲဝဲဒၣ်. တၢ်လၢ Russia န့ၣ် အထးခိၣ်န့ၣ် အတဲတၢ်ကကန့ၣ်လီၤ. ပၣ်ဃုာ်ပၣ်ဂီၢ်တဂ့ၤ တဲဝဲဒၣ်. မ့ၢ်ပၣ်ဃုာ်ပၣ်ဂီၢ်န့ၣ်ဒုး ဘၣ်တဘၣ်မုၢ်ထီၣ်ခၢၣ်သးတၢ်အိၣ်သးသ့ၣ်တဖၣ်ကနးလီၤ ဒိၣ်ဒိၣ်မုၢ်မုၢ်န့ၣ်လီၤ. ဖဲန့ၣ်အဆၢကတီၢ်ခါသနာ်က့ အဝဲ Russia သနာ်က့ ဆှၢမၤစၢၤ Iran လၢတၢ်စုကဝဲၤမ့မ့ၢ်က့လီၤ. အဃိသတးဒီးန့ၣ် အထးခိၣ်တဲမၤတဂ့ၤမၤတဂ့ၤ ဘၣ်ဆၣ်သနာ်က့ဒီး လၢတၢ်ခူသူၣ်အဝဲဆီၣ်ထွဲဝဲ Iran ပထံၣ်ဘၣ်စ့ၢ်ကီးလၢတရူးအကဘီယူၤသနာ်က့ ဟဲတီတၢ် ကဘီယူၤပှဲၤဘ့ၣ်လဲၣ်သ့ၣ်ညါဘၣ် ဟဲတီဟုၣ်တၢ်အိၣ်ဝဲဒၣ်စ့ၢ်ကီးလၢ Iran တကီၢ်. အဃိသတးဒီးန့ၣ် အသုဝဲသ့ၣ်တဖၣ်တဲလၢမၤတဂ့ၤမၤတဂ့ၤ ဘၣ်ဆၣ်သနာ်က့ဒီး လၢတၢ်ခူသူၣ်န့ၣ် အသုဝဲဆီၣ်ထွဲ Iran မးမးလီၤ. တၢ်စုတၢ်ကဝဲၤဖးဒိၣ်ဖးထီလၢ Iran သူဝဲဒၣ်လၢအမဲရကၤ လၢအဝဲအံၣ်စရ့လးအကီၢ်ခဲခါအံၤ လီၤမုၢ်လီၤသီ ဒီဒူၣ်ဒီထၢ သ့ၣ်တဖၣ်န့ၣ် ဘၣ်တဘၣ်န့ၣ် ကဟဲလၢထံကီၢ်သ့ၣ်တဖၣ်အံၤယၤ နမၤနတသ့ၣ်ညါဘၣ်နီၤ. အဝဲအံၤမ့ၢ်ဝဲဒၣ် ကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လၢ Truth Social လၢအသုဝဲလဲၤခးဝဲဒၣ် Iran အ nuclear တၢ်လီၢ်သၢတီၤအကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.